ဖးဒိကနၣ်သကိး ကစၢ်စ့ဒံးဘၣ် ဒ်တၢ်ကစီၣ်ပတဲဝဲအသိး ဖျါဝဲဖဲ ယိၤဟၣ်အဆၢဒိၣ် 15 အဆၢဖိ 4 ဒီး 5, အိးသူၣ်ဝဲဆိးဝဲလၢယပူၤ, ဒီးယကအိးကဆိးလၢသုပူၤလီၤ. ဒ်တမ့ၢ်တဃိးတစိၤဘၣ်လၢစပံးမုၢ်အလိၤဘၣ်ဒီး, သးဒါတၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ, သုမ့ၢ်တအိၣ်ဘၣ်လၢယပူၤဘၣ်ဒီး, သုသးထီၣ်တသ့ဘၣ်ဒ်န့ၣ်အသိးလီၤ. ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယကအိၣ်လၢအပူၤ, ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ်, သးထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး, သုမၤတၢ်တသ့နီတမံၤဘၣ်. တၢ်သးဝံၣ်လၢပှၤကိးဂၤဒဲးအဂီၢ် 314, 314, ယအိၣ်ဒၣ်ယဲတသ့, ယအိၣ်ဒၣ်ယဲတသ့. စၢ်ဧၢ, နမ့ၢ်တအိၣ်ဘၣ်, ယအိၣ်ဒၣ်ယဲတသ့. ပမ့ၢ်ထံၣ်ဒီးပအိၣ်ဆၢသးကိး ကလဲၤသီတခါလၢ ပှၤကဟံးန့ၢ်ဝဲတၢ်ကစီၣ်, ပှၤလၢကဟံးန့ၢ်ဝဲတၢ်ကစီၣ်န့ၣ်မ့ၢ်ဝဲဒၣ် ပတံၤသရၣ်သးဆီကျၢၤ, အဘျုးနီၤ ပကဆ့ၣ်နီၤဒိကနၣ်သကိး ဒီးအိးထီၣ်ပသး ဒီးပျဲ နံၤလၢအဂ့ၤ, ယစံးဘျုးဘၣ်က့ၤကစၢ်ယွၤအဒိၣ်မးလီၤ. ယဆိကမိၣ်လၢ တၢ်လီၢ်ဒ်အံၤအသိးန့ၣ် ယတကြၢးဘၣ်, လီၤတံၢ်လီၤ. ယနၢ်ပၢၢ်လီၤ. Okay, I thank you, God, because I know by myself I'm not worthy this place. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤတနံၤဘၣ်တနံၤလီၤ. We should know about ourselves every day. ဒီးပဘၣ်သ့ၣ်ညါလီၤပတၢ်အိၣ်မူ ပတၢ်လဲၤတၢ်က့ၤစ့ၢ်ကီးလၢပတၢ်အိၣ်မူပူၤလီၤ. လၢတနံၤညါအံၤန့ၣ် ယအဲၣ်ဒိးစံၣ်တဲၤတဲလီၤတၢ်အိၣ်ဝဲအါမံၤ, ဘၣ်ဆၣ်ဒီးယဃုထၢဒၣ်ထဲတမံၤလီၤ. Today, I want to preach a lot of things, but I think that choosing only one, only one, okay? တၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလီၤ. တမံၤဂ့ၤတမံၤန့ၣ် ဖဲမုၢ်ကပှၤဖးထီၣ်တ့ၢ်လံလီၤ. အဝဲအံၤန့ၣ် the topic is I could not do without you. အဝဲန့ၣ် ပမ့ၢ်တဲန့ၣ် မ့တမ့ၢ်လၢနၤ ယမၤတၢ်တသ့ဘၣ်. ပဆိကမိၣ်လၢပတၢ်အိၣ်မူပူၤန့ၣ်ဒ်လဲၣ်. Without Jesus, you can do everything. Do you think? Without God, you can do everything, right? အဝဲန့ၣ်ခီဖျိလၢယွၤ, okay, ခီဖျိလၢ ကစၢ်ယ့ၣ်ၡူးန့ၣ် သုမၤတၢ် ပကတဲမးသ့ သုပာ်လီၤသးသုသး ဒ်န့ၣ်အသိးဧါ. မ့တမ့ၢ်လၢကစၢ်ယ့ၣ်ၡူးဘၣ်န့ၣ် သုမၤတၢ်တသ့ဘၣ်. ယၤခဲအံၤန့ၣ် မ့တမ့ၢ်လၢကစၢ်ယ့ၣ်ၡူးဘၣ်န့ၣ် ယမၤတၢ်တသ့ဘၣ်. ပကတဲတ့ၢ်မးလၢ first, I want to read for you the Luke chapter 2 verse 8, talk about little bit here. And there were shepherds living out in the field near, keeping watch over their flock at night. ပကတဲတ့ၢ်မးလၢအဝဲအံၤန့ၣ် လၢကတီၢ်ဖဲန့ၣ်အပူၤန့ၣ် ပှၤကွၢ်သိအိၣ်ဝဲလၢပှၢ်လၢ်ကျါဒီးကွၢ်အသိလၢမုၢ်နၤန့ၣ်လီၤ. Today we want to talk about that. Abide. တၢ်လၢ abide န့ၣ် ပနၢ်ပၢၢ်လီၤ အိၣ်, ကဲအဂၤတမံၤန့ၣ် remain. ဖဲမုၢ်ဂီၤန့ၣ် ပကတဲတ့ၢ်မးလၢပှၤဖးထီၣ်န့ၢ်ပှၤ အဝဲလံာ်စီဆှံ John chapter 15 verse 4, 5 talk about, "Remain in me, I will remain in you. No branch can bear fruit by itself, it must remain in me, the vine. Neither can you bear fruit unless you remain in me. I am the vine, you are the branches. If a man remain in me and I in him, he will bear much fruit. Apart from me, you can do nothing." အဝဲန့ၣ်ပဘၣ်သ့ၣ်ညါလီၤ ပတၢ်အိၣ်မူ ပတၢ်အိၣ်သးလၢမုၢ်မဆါတနံၤညါအံၤန့ၣ် မ့တမ့ၢ်လၢ ယ့ၣ်ၡူးဘၣ်န့ၣ် ပမၤတၢ်သ့ဘၣ်. ပကဲဝဲဒၣ်န့ၣ် branch, branch ဒၣ်န့ၣ် တၢ်အဒ့ဖိတခါလီၤ. Okay, we are the branch. ပကဲဝဲဒၣ်အဒ့ဖိတခါလီၤ. လၢတၢ်န့ၣ်အဃိသတးဒီးန့ၣ် okay, ပတမ့ၢ်ဒၣ်တၢ်လၢစပံးအမုၢ်ဘၣ်. လၢတၢ်န့ၣ်အဃိ ပဘၣ်သ့ၣ်ညါလီၤပသးလၢပကဲဒၣ်အဒ့. The young girl is very important. Young people very important in the church. Do you realize by yourself? This is a very important. ဒီးပမ့ၢ်သ့ၣ်ညါလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢပတၢ်အိၣ်မူပူၤန့ၣ် မ့ၢ်တၢ်မနုၤတမံၤလၢ ပမၤမနုၤတမံၤသ့ၣ်တဖၣ်လၢပတၢ်အိၣ်မူပူၤလဲၣ်. Luke chapter 2 verse 8 talk about, you know, the shepherd, they had to take care sheep. Okay, you are the shepherd, you have to take care of the sheep. နမ့မ့ၢ်ပှၤကွၢ်သိနီၢ်ကီၢ်န့ၣ် နဘၣ်ကွၢ်ထွဲသိသ့ၣ်တဖၣ်. Okay, they waiting Messiah, they don't know. Maybe Messiah coming or not coming, they waiting long, long times ago. This night, the angel coming to them, angel talk about Messiah is born. အဝဲန့ၣ်မ့ၢ်တၢ်လၢ ကဲ မ့ၣ်စံယၤန့ၣ်အိၣ်ဖျဲၣ်ထီၣ်လံ, လၢတၢ်န့ၣ်အဃိသတးဒီးန့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်တၢ်ကစီၣ်. Without God sent, okay, မ့တမ့ၢ်လၢ ပကတဲတမးလၢ ကစၢ်ယွၤဆှၢလီၤဝဲဒၣ် angel ဆူအဝဲသ့ၣ်အအိၣ်ဘၣ်န့ၣ် အဝဲသ့ၣ်တဒိးန့ၢ်ဘၣ်တၢ်နီတမံၤဘၣ်. အဝဲသ့ၣ်တသ့ၣ်ညါမ့ၣ်စံယၤအိၣ်ဖျဲၣ်ထီၣ်စ့ၢ်ကီးဘၣ်. ဖဲန့ၣ်ပကလဲၤကွၢ် Luke chapter 19 verse 5 talk about when Jesus reached the spot, he looked up and said to him, okay, Zacchaeus, come down immediately. I must stay at your house. Zacchaeus is want to see Jesus. He is the tax collector, but he don't have chance to see Jesus. Okay, he had to climb to the tree. ပသ့ၣ်ညါလၢ ပဒၣ်စီၤစၤဃဲအတၢ်အိၣ်မူဖဲအံၤန့ၣ် တဲဝဲဒၣ် လံာ်လူၤကၣ်အဆၢဒိၣ် 19 ဆၢဖိ 5 န့ၣ်, တုၤနုၤတစု လဲၤတုၤလၢအလီၢ်ဖဲန့ၣ် ကွၢ်ထီၣ်ဒီးထံၣ်အီၤ ဒီးစံးဘၣ်အီၤ, စီၤစၤဃဲဧၢ, ယူၤလီၤကျ့ကျ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. ယဘၣ်အိၣ်ကတီၢ်လၢန့ၣ်မး မ့တမ့ၢ်လၢ ပကတဲမးစီၤစၤဃဲထီၣ်လၢသ့ၣ်ခံ ဖဲကစၢ်ခရံာ်ဟဲန့ၣ် ကစၢ်ခရံာ်မ့ၢ်တကွၢ်ထီၣ်ဘၣ်, မ့ၢ်တပာ်သူၣ်ပာ်သးဘၣ်, ကစၢ်ခရံာ်မ့ၢ်တတဲအီၤလၢ ကဲစီၤစၤဃဲဧၢ, ယကအိၣ်လၢနဟံၣ်လီၤန့ၣ်, ယကအိၣ်ကတီၢ်လၢနဟံၣ်လီၤန့ၣ် မ့ၢ်တတဲအီၤဘၣ်န့ၣ် စီၤစၤဃဲန့ၣ် အတၢ်မုၢ်လၢ်အိၣ်ဧါ, အတၢ်မုၢ်လၢ်တအိၣ်ဘၣ်, အဲၣ်ဒိးထံၣ်ကစၢ်ခရံာ် အတၢ်မုၢ်လၢ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်ပဘၣ်သ့ၣ်ညါလၢ John chapter 15 verse 4 န့ၣ် တဲဘၣ်ဝဲ remain in me. စီၤစၤဃဲန့ၣ် သူၣ်အိၣ်သးအိၣ်ဝဲဒၣ် ပကတဲမးလၢကစၢ်ခရံာ်အဃိစ့ၢ်ကီးန့ၣ် ကစၢ်ခရံာ်သူၣ်အိၣ်သးအိၣ်အီၤနီၢ်နီၢ်လီၤ. ခရံာ်မ့ၢ်ပှၤလၢအသ့ၣ်ညါပှၤသူၣ်ပှၤသး. Jesus know your heart. Jesus know your thought. That's why you should be remain in Jesus. လၢတၢ်န့ၣ်အဃိဒီး ကစၢ်ခရံာ်န့ၣ်သ့ၣ်ညါသုတၢ်ဟူးတၢ်ဂဲၤ, သုတၢ်ဆိကမိၣ်, သုသးတၢ်ဆိကမိၣ်သ့ၣ်တဖၣ် ခဲလၢာ်ခဲဆ့. လၢတၢ်န့ၣ်အဃိသုကြၢး ပကတဲမးလၢအိၣ်လၢခရံာ်အပူၤန့ၣ်လီၤ. ဒီးဖဲန့ၣ်ပမ့ၢ်ကွၢ်လၢ ပမ့ၢ်ကွၢ်လၢ စၤခရံာ်န့ၣ် အဝဲပကတဲမးလၢအတၢ်အိၣ်မူန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကစၢ်ခရံာ်ကအိၣ်ကဆိးလၢအဟံၣ်ပူၤန့ၣ်လီၤ. ဒီးဖဲဒီးအဂၤတမံၤ လံာ်လူၤကၣ်အဆၢဒိၣ် Luke chapter 24 verse 29 talk about little bit here. But they urged him strongly, "Stay with us, for it is nearly evening, the day is almost over." So he went in to stay with them. အဝဲအံၤန့ၣ် ကတိၤဝဲဒၣ်လၢတၢ်အိၣ်မူပူၤန့ၣ် မ့ၢ်ဒၣ်ဒ်အံၤလီၤ. ဖဲန့ၣ်လံာ်လူၤကၣ်အဆ အဆၢဖိ 29 န့ၣ် တဲဝဲဒၣ်, ဒီးအဝဲသ့ၣ်ဃ့ကညးအီၤသပှၢ်ပှၢ်ဒီးစံးဘၣ်အီၤ, အိၣ်ဒီးပှၤတက့ၢ်. အဂ့ၢ်ဒ်အံၤ, မုၢ်ကဟါတ့ၢ်, ဒီးမုၢ်ကဘၣ်လံ, ဒီးလဲၤနုာ်အိၣ်ဒီးအီၤလီၤ. This day is the Jesus, okay, Jesus, Sadducees and the Pharisees, they hung on Jesus on the cross this day. And then Jesus dead ready. Two disciples walking on the road, Jesus their side, walking with them. But they don't know who is this. They think about this man is the guest or someone, some come to this, some place too far away, some village or some country. They don't know. But they invite them, okay, almost the evening, okay, come stay with us, stay with us. They call. Later that they know this, the guy, this guy is Jesus. ပသ့ၣ်ညါလၢတၢ်တနံၤန့ၣ် အဝဲသ့ၣ်တဖၣ်ဟးဝဲဒီး, ပကတဲတမးဟးဝဲဒီး အဝဲသ့ၣ်တၢ်မၢဖိခံဂၤန့ၣ် အဝဲဟးဝဲခံဂၤဒီး ကစၢ်ခရံာ်န့ၣ်ဟဲသုးဘူးအသးလၢအဝဲသ့ၣ်အအိၣ်, ဒီးကစၢ်ခရံာ်န့ၣ် ကတိၤတၢ်ဒီးအဝဲသ့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးအဆိကမိၣ်ဝဲလၢ အဝဲသ့ၣ်ဆိကမိၣ်ပှၤတမုာ် လၢခံဒီး ကစၢ်ခရံာ်န့ၣ် ပကတဲတမးလၢ အဝဲသ့ၣ်ဃ့ကညးဝဲဒၣ်လၢမုၢ်ဟါလီၤတ့ၢ်လံ ဟဲအိၣ်ဒီးပှၤ လၢတဟါညါအံၤ ပကတဲတမးနီၤ. လၢတၢ်န့ၣ်အဃိဒီး အဝဲကစၢ်ခရံာ်န့ၣ်လဲၤအိၣ်ဒီးအဝဲသ့ၣ်လီၤ. လဲၤအိၣ်သကိးအဝဲသ့ၣ်ဖဲန့ၣ်လီၤ. ပမ့ၢ်တဲန့ၣ် remain in me, okay, remain in me, sorry, remain in me. ပကတဲတမးလၢ သုမ့ၢ်အိၣ်လၢယပူၤန့ၣ် ယကအိၣ်လၢသုပူၤလီၤ. ပမ့ၢ်ဃ့ကညးတၢ်တမံၤမံၤလၢပှၤဂၤန့ၣ် ပှၤကမၤစၢၤပှၤလီၤ. အဝဲန့ၣ်လီၤ remain in me, okay. အဂၤတမံၤန့ၣ် ပသ့ၣ်ညါလၢ abide စံးတၢ်န့ၣ်မ့ၢ်တၢ်လၢအရ့ဒိၣ်ကတၢၢ်လၢအိၣ်, တၢ်လၢအိၣ်န့ၣ် ပကအိၣ်ကဆိးလၢတၢ်လီၢ်ဖဲလဲၣ်တတီၤလဲၣ်, ပကလဲၤဖဲလဲၣ်, ပကအိၣ်ဒီးပှၤမတဂၤလဲၣ်, အဝဲန့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးလီၤ. ဒီးဖဲန့ၣ်အဂၤတမံၤလၢ John chapter 3 verse 36 talk about whoever believes in the Son has eternal life, but whoever rejects the Son will not see life, God's wrath remain on him. တၢ်လၢ remain စံးတၢ်န့ၣ် ကစၢ်ယွၤ အဝဲသ့ၣ်ဘၣ်ဆၣ်သနာ်က့ ကစၢ်ယွၤ သူၣ်ထီၣ်သးထီၣ် အဝဲသ့ၣ်, အဝဲန့ၣ်န့ၣ် မ့ၢ်တၢ်လၢလီၤဆီစ့ၢ်ကီးလီၤ. ပကတဲတမးလၢ ဖဲအံၤန့ၣ် ကတိၤဝဲဒၣ်ဒ်လဲၣ်, ယိၤဟၣ်အဆၢဒိၣ် 3 အဆၢဖိ 36 ကတိၤဝဲဒၣ်ဒ်အံၤလီၤ. ဒီးပှၤလၢအစူၢ်က့ၤနာ်က့ၤအဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် တထံၣ်ဘၣ်တၢ်မူဘၣ်, မ့ၢ်ယွၤအတၢ်သးဒိၣ်န့ၣ်အိၣ်ဝဲဆိးဝဲလၢအလိၤလီၤ. ဖဲပကတဲန့ၣ်မးလၢ you believe in Jesus, you will get eternal life. Okay. Who reject Jesus, they cannot see God. Okay. God wrath remain in him. အဝဲန့ၣ်ပကြၢးပာ်သူၣ်ပာ်သးလၢပတၢ်အိၣ်မူ, ပမ့ၢ်စူၢ်က့ၤနာ်က့ၤခရံာ်လၢပတၢ်အိၣ်မူပူၤန့ၣ် ပကဒိးန့ၢ်ဘၣ်တၢ်မူအထူအယိာ်လီၤ. သူၣ်ဘီၣ်သးစၢ်သ့ၣ်ဧၢ, သုမ့ၢ်တစူၢ်က့ၤနာ်က့ၤကစၢ်ခရံာ်ဘၣ်န့ၣ်, ကစၢ်ခရံာ်, ပကတဲန့ၣ်မး ကစၢ်ယွၤအတၢ်သးထီၣ်အိၣ်လၢ ကအိၣ်ဘၣ်ဃုာ်လၢသုပူၤလီၤ. အဃိတၢ်ဒီးန့ၣ် you should think about carefully. This is what Jesus talk about. John chapter 5 verse 38 talk about, nor does his word dwell in you, for you do not believe the one he sent. ပကတဲန့ၣ်မးလၢဖဲအံၤန့ၣ်တၢ်ဒီး အကလုၢ်ကထါန့ၣ် တအိၣ်တဆိးဘၣ်လၢသုပူၤဘၣ်. အဂ့ၢ်ဒ်အံၤ, ပှၤလၢအမၢလီၤဝဲတဂၤန့ၣ် သုတနာ်ဘၣ်အီၤဘၣ်. Jesus talk about to the Pharisees and Sadducees because they don't believe Jesus. Okay, they don't believe Jesus spoken to. ပသ့ၣ်ညါလၢကစၢ်ခရံာ်ဟဲလီၤန့ၣ် အဝဲသ့ၣ်တနာ်ဘၣ်. ကစၢ်ခရံာ်ကတိၤတၢ်စ့ၢ်ကီး အဝဲသ့ၣ်တနာ်ဘၣ်. လၢတၢ်န့ၣ်အဃိတၢ်ဒီးန့ၣ် ပကတဲန့ၣ်မးလၢ ယွၤအကလုၢ်ကထါ မ့ၢ်တအိၣ်တစိၤလၢသုပူၤဘၣ်န့ၣ် သုတနာ်လ့ၤတက့ၢ်ကစၢ်ခရံာ်ဘၣ်. Okay, သုတနာ်လ့ၤတက့ၢ်ကစၢ်ခရံာ်ဘၣ်. Okay, nor does his word dwelling in you. Dwelling in you စံးဒၣ်န့ၣ် အိၣ်ဝဲဆိးဝဲလၢသုပူၤ. Word စံးဒၣ်န့ၣ် အကလုၢ်အကထါ အိၣ်ဝဲဆိးဝဲလၢသုပူၤ. Okay, သုတနာ်စ့ၢ်ကီးကစၢ်ခရံာ်ဘၣ် အဝဲန့ၣ်. လၢတၢ်န့ၣ်အဃိဒီး ပမ့ၢ်တဲလၢပှၤဖၤရံၤၡဲသ့ၣ်တဖၣ်န့ၣ် အတၢ်စူၢ်တၢ်နာ်အိၣ်ဝဲပတီၢ်လီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တၢ်စူၢ်တၢ်နာ်န့ၣ် တလၢဝဲပှဲၤဝဲဘၣ်. John chapter 14 verse 16. ပကတဲမးအိၣ်လီၤ. ပသးအိၣ်ကစၢ်ခရံာ်လီၤ, ပသးအိၣ်ကစၢ်ယွၤလီၤ, ပနာ်ကစၢ်ယွၤလီၤ. ဘၣ်ဆၣ်သနာ်က့ဒီး အကလုၢ်ကထါ, Jesus word not remain in, okay, not remain in you. How could be? Okay, ပကတဲန့ၣ်မးလၢ we can believe Jesus. Jesus word not remain in me. I can believe Jesus. Do you think? ပကတဲမးကစၢ်ခရံာ်အကလုၢ်ကထါမ့ၢ်တအိၣ်လၢပပူၤဘၣ်န့ၣ် မ့ၢ်ပကနာ်ကစၢ်ခရံာ်ဧါ. Or gospel not remain in me, how can I believe God? ပကတဲမးလၢကစၢ်ယွၤအကလုၢ်ကထါမ့ၢ်တအိၣ်လၢပပူၤဘၣ်န့ၣ် ပမ့ၢ်တနာ်အီၤဘၣ်န့ၣ် မ့ၢ်ပကနာ်ကစၢ်ယွၤဧါ. တၢ်ဂ့ၢ်ဝဲန့ၣ် John chapter 14 verse 16 talk about, and I will ask the Father, and he will give you another counselor to be with you forever. Jesus promises, I will ask the Father. Okay, he will give you another counselor, တၢ်မၤစၢၤ to be with you forever. ကအိၣ်ဒီးသုလီၤစိၤလီၤထီ. အဝဲန့ၣ်ပကကွၢ်လၢတၢ်ဖံးတၢ်မၤသ့ၣ်တဖၣ် တၢ်အိၣ်တၢ်ဆိးသ့ၣ်တဖၣ်စ့ၢ်ကီးလီၤ. ပသ့ၣ်ညါလၢန့ၣ်ယွၤအဆၢဒိၣ် 14 အဆၢဖိ 16 န့ၣ် ကတိၤဝဲန့ၣ်လီၤ. ဒီးယကဃ့တၢ်လၢပၢ်ဒီးကဟ့ၣ်လီၤသုလၢပှၤမၤစၢၤတၢ်လၢအဂၤတဂၤ ဒ်သိးအကအိၣ်ဒီးသုလီၤထူလီၤယိာ်လီၤ. Do you think we doing right now and that we walk in the church or we pray to God? Who is this remain in me? Remain in you. The person, I think the Holy Spirit remain in you because you pray to God. You know Jesus. ဒ်သိးပသ့ၣ်ညါလၢ သုစံးထီၣ်ပတြၢၤကစၢ်ယွၤ, သုမၤယွၤတၢ်ဖံးတၢ်မၤလၢသရိာ်ပူၤ, သုဟူးသုဂဲၤသ့ၣ်တဖၣ်န့ၣ် ခီဖျိလၢသးစီဆှံမၤတၢ်လၢသုပူၤလီၤ. ပကတဲဘၣ်လၢ I am, I stand here spoken the gospel. Because of the God gave me the spiritual, I had to be preaching. After that, only Holy Spirit remain in me this time. When I go down, I am just like you, the same thing. ဖဲယစံၣ်တဲၤတဲလီၤတၢ်ခါန့ၣ် သးစီဆှံကအိၣ်ဒီးယၤဖဲယကစံးကတိၤတၢ်လီၤ. ဘၣ်ဆၣ်တုၤမ့ၢ်လၢယက့ၤလီၤလၢတၢ်ဖီလာ်န့ၣ် I am not the same person. ယတဒ်သိးပှၤလၢအဆၢထၢၣ်ဖဲအံၤလီၤဘၣ်. ယလီၤဂာ်ဒ်သိးပှၤပတီၢ်မူခိၣ် ဒ်သိးသုလီၤ. အဝဲန့ၣ်သုကဘၣ်သ့ၣ်ညါလီၤသုသးစ့ၢ်ကီးလီၤ. ယနီၢ်ကစၢ်ဒၣ်ယဲ ယသ့ၣ်ညါလီၤယသးဒ်န့ၣ်အသိးစ့ၢ်ကီးလီၤ. ဖဲအံၤန့ၣ် ပအဲၣ်ဒိးဖးကွၢ်တၢ်တမံၤလၢပတၢ်အိၣ်မူပူၤန့ၣ် လီၢ်ခံကတၢၢ် ယအဲၣ်ဒိးစံးကတိၤတၢ်လၢအဆံးအရှးန့ၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သုဧၢ, ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလီၤ. တၢ်လၢအိၣ်ဆိးတၢ်တမံၤန့ၣ် မ့ၢ်တၢ်လၢအရ့ဒိၣ်လီၤ. မ့တမ့ၢ်လၢယ့ၣ်ၡူးအိၣ်ဒီးပှၤ, မ့တမ့ၢ်လၢသးစီဆှံအိၣ်ဒီးပှၤ, မ့တမ့ၢ်လၢကစၢ်ယွၤအိၣ်ဒီးပှၤန့ၣ် ပကတဲန့ၣ်မးလၢ I cannot do anything without you, without God, without Jesus, without Holy Spirit. အဝဲအံၤန့ၣ် ပကြၢးပာ်သူၣ်ပာ်သးစ့ၢ်ကီးလီၤ. လီၢ်ခံကတၢၢ်န့ၣ် ယအဲၣ်ဒိးဖးန့ၢ်သုလၢလံာ်စီဆှံအလီၢ်ခံကတၢၢ်န့ၣ် တဲဝဲဒၣ်ဒ်အံၤလီၤ. John chapter 15, the verse 10 talk about a little bit here. If you obey my commands, you will remain in my love, just as I have obeyed my Father's commands and remain in his love. Remember, you obey Jesus, okay? You obey Jesus' command, you remain in Jesus. You are not obey Jesus' command, you are not remain in Jesus. This is the same way. ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလီၤ. ဖဲန့ၣ်တဲဝဲဒၣ်ဒ်လဲၣ်, သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး သုကအိၣ်ကဆိးလၢယတၢ်အဲၣ်ပူၤ, ဒ်ယတိၢ်န့ၢ်ယပၢ်တၢ်မၤလိာ်တဖၣ်ဒီး ယအိၣ်ယဆိးလၢအတၢ်အဲၣ်အပူၤအသိးန့ၣ်လီၤ. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလီၤ. ပမ့ၢ်အိၣ်ပမ့ၢ်ဆိးလၢ ယ့ၣ်ၡူးအပူၤန့ၣ် ပကတဲမး ယ့ၣ်ၡူးကအိၣ်လၢ ကအိၣ်ကဆိးလၢပပူၤလီၤ. ဒ်ယ့ၣ်ၡူးအိၣ်ဝဲဆိးဝဲလၢ အပၢ်အပူၤန့ၣ် အပၢ်အိၣ်ဝဲဆိးဝဲလၢအပူၤလီၤ. ယ့ၣ်ၡူးတဲဝဲဒၣ်ဝံၤလံမ့ၢ်နီၤ, ပကတဲမးလၢ မ့တမ့ၢ်လၢပၢ်န့ၣ် ယမၤတၢ်တသ့နီတမံၤဘၣ်. မ့တမ့ၢ်လၢပၢ်န့ၣ် ယမၤတၢ်တသ့ဘၣ်. ဆၢကတီၢ်ခဲအံၤန့ၣ် မ့တမ့ၢ်လၢ ယ့ၣ်ၡူးဘၣ်န့ၣ် ပမၤတၢ်တသ့နီတမံၤဘၣ်. လၢတၢ်န့ၣ်အဃိဒီး တၢ်လၢအိၣ်တဖျၢၣ်အံၤန့ၣ် မ့ၢ်တၢ်လၢအရ့ဒိၣ်လီၤ. မ့တမ့ၢ်လၢ ပကတဲတမးလၢ ဖဲအံၤန့ၣ် တၢ်ပာ်ဖှိၣ်ဝဲဒၣ် ကစၢ်ခရံာ်မ့ၢ်စပံးမုၢ်, okay, Jesus is the vine. မ့မ့ၢ်လၢတၢ်အိၣ်ဖှိၣ်ဖိဒီးသရၣ်သ့ၣ်တဖၣ်န့ၣ် မ့ၢ်ဒၣ်အဒ့အဖီလီၤ, branch. တၢ်အိၣ်ဖှိၣ်ဖိဒီးတၢ်အိၣ်ဖှိၣ်သရၣ်န့ၣ် မ့ၢ်ဒၣ် branch လီၤ. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢ ပမ့ၢ်တၢ်အဒ့, okay, ပကဖီထီၣ်, ပကသၣ်ထီၣ်, okay, how much we can fruitful. အဝဲန့ၣ်ပကြၢးပာ်သူၣ်ပာ်သးစ့ၢ်ကီးလၢပတၢ်အိၣ်မူပူၤလီၤ. Without Jesus, I could not do. Thank you so much for everyone. စံးဘျုးဝဲသုဒိၣ်မးကိးဂၤဒဲး တၢ်ဘျုး.